ထီၣ်ညါပၢ်ယၤ, ကျးနၤလဲၣ်, နမူမိၢ်ကံဒံးဧါ, လိၣ်န့ၣ် လိၣ်န့ၣ်, အဲၣ်ဒိၣ်မိၢ်ကံဒံး, အဲၣ်ဖးဒိၣ်, မိၢ်ကံ, အဲၣ်ဖးဒိၣ်နမိၢ်ကံနီၤ, အဝဲ, မၤမတၤလဲၣ်ဒဲး, အဝဲဒၣ်, နကနၣ်ကွၢ်န့ၣ်, နကနၣ်ကွၢ်န့ၣ်, မတၤလဲၣ်, ပှၤတဂ့ၤလၢနၤ, ဖးဟုမိၢ်ကံ, ဖးတူၢ်ဆါန့ၣ် တမီၢ်လီၤ, မ့ၢ်ကိညၢ်ကဲကဲလံဧါ, မ့ၢ်ဘျါဒံးဧါ, မ့ၢ်ဆါဒံးဧါ, ပယီၤအိၣ်တဘၣ်တမူပသ့ဘၣ်, မ့ၢ် ယီၤဒ့ဆါ, ဟီၣ် မိၢ်ကံဧၢ, ဖူလဲၣ်, မိၢ်ကံဧၢ, ဖူလဲၣ်နၤတကဲနီၤ, ဒီးနနုၢ်မတၤန့ၣ်, ဝဲ, တၢ်အိၣ်လၢပီတီထူၣ်, မိၢ်ကံအဲၣ်ဖးဒိၣ်နီၤ, လံၣ်ဖးဒိၣ်လံ, တၢ်ဟးနၤ, နမၤလၢတၢ်လံၣ်တၢ်လီၤ, လၢနၤ, အလံၤခီဒိၣ်န့ၣ် ဝဲခီဖု, မ့ၢ်ဧါ, ကၠါ, ဘၣ်ယွၤဒံး, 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 ဝဲကၠါလၢ, နီၢ်ဆဲးသရၣ်ဒံး, တၢ်ဘျုး, တၢ်ဘျုးဒံး, တၢ်ဘျုးရၣ်ဒံး, တၢ်ဘျုးရၣ်ဒံး, တၢ်ဘျုး, မ့ၢ်ယခွါမုၣ်ဒိၣ်ကိး, မၤကိးကိး, မၤကိးကိးနၤန့ၣ်, နကဘၣ်တၢ်တ့, အမၤမနုၤလဲၣ် ယတဲအဖးလၢ, အကိးနၤ, ဘၣ်ဘၣ်မူ, ဘဲဘီ, ဘဲဘီ, တက့ၤလံဧါ, မိၢ်ကံဧၢ နမူတထံၣ်ဧါ, နတၢ်နဒုးနမူပျးဒဲပျးဒုး ပမၤတသ့ဘၣ်လီၤတၢ်ဧၢ, မၤတသ့ဘၣ်တၢ်ဘှံးတၢ်ဆါ, ဒိၣ်တၢ်ယံၤထဲလဲၣ်မူန့ၣ်, နတၢ်န့ၣ်ဒီး နခီၣ်န့ၣ်ဂၤဒီး, ဘၣ်ဘီ ကၢ်ခီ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 , မ့ၢ်မး, နမၤ နမၤယၤန့ၣ်, အဲၣ်ဖးဒိၣ်လီၤ, ဟဲမၤမံၤလၢဖးတံၢ်, ထါပလံၤပလံၤ ဝါက့ၤထါဝါအ့အ့ဝါအ့အ့, ဆၣ်ပလံၤက့ၤက့ၤ ဝါက့ၤထါဝါအ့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 , တၢ်လူၤက့ၤသး အဒိၣ်တၢ်ဘၣ်မး, မ့ၢ်အလံၤ, နံၤဘၣ်ဝဲအဖုတထံၣ်န့ၣ် ယတဲနၤ, မ့ၢ်အမၤအဖုဒ်လဲၣ်ဘၣ် ယတနီၣ်လၢၤဘၣ်, အိၣ်ဒီးအမိၢ်ဖုဂၤန့ၣ် အဘျီဒုးနံၤမးနံၤနံၤ အကစၢ်မၤကွၢ်လီၤနံၤဒံး, ဆၢပှဲၤကွၢ်တၢ်ဟးမက့ၤ, လၢပယီၤကျိာ်န့ၣ် ဖျ့ယၤန့ၣ်, ဖျ့ယၤ မ့ၢ်ဆါဘံလါ စးတက့ၢ် စးတက့ၢ်, နကွၢ်အဖိမး ကံၣ်နီၤနံၤလီၤ, တၢ်တဒါ, ကံၣ်နီၤနံၤဒီးပၢ်ကဲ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 နီၤ, လဲၤအဲၣ်ဒိးပၢ်, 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 လဲၤနမူပၢ်, နမူပၢ်, တၢ်လိၣ်မံၤ, တၢ်လိၣ်ဘီ, တၢ်ဘျုး, တၢ်ဘျုး, ထီဘိလီၤနီၤ, ယွၤဆိၣ်ဂ့ၤ, တၢ်ဘျုးနီၤ, ယွၤဆိၣ်ဂ့ၤနီၤ, မ့ၢ်ဘၣ်ဒီးဝံၤတၢ်, မၤသရၣ်ဝဲလဲၣ်, မိၢ်ကံအီၤဒ်ကမၤ, ဝံၤလံ ဝံၤလံ, ဝဲ, ယနီၣ်လီၤလၢသရၣ်သးသူဒုးဂ့ၤ ကသံၣ်နၤတိၤန့ၣ်လီၤ, တၢ်မုာ်ဘၣ်အီၤက့လီၤ အဝဲနၤ, ဝဲလ့လ့ ဝဲလ့လ့ မီၢ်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 လ့, ဒီးလၢဆ့ၣ်နီၤဝဲလီၤ, အလံၤဂၤဒုးအသပှၢ်က ဝဲလ့လ့ ဝဲလ့လ့, ဟဲ, နနံၤသ့ဘၣ်, ဟဲကတီၢ် ဟဲကတီၢ် ဟဲကတီၢ်, အဖုအဲၣ်ဒိၣ်, အဖုအဲၣ်ဒိၣ်, လဲၣ်တဂ့ၤနၤ, ဒီးတၢ်အဝဲမၢနမၤဧါ, တၢ်ကမၤလီၤ. လၢန့ၣ်ပပၢ်ကိး, က့ၤလီၤဒီးဝဲ, နဖုကမၤလီၤ, မၤနဂၤကရံၣ် န့ၣ် ကီၤလၤဖးသူ, မ့ၢ်ဘၣ်ကွၢ်, ထံဖိကီၢ်ဖိ, မၤနံၤမၤအ့လီၤသး, သူၣ်မံသးမုာ်ဒိၣ်မး, တၢ်မံသးမံအတီၤထူအဘါထီထီ, တၢ်ကိၢ်ဝဲသးလံ, တၢ်ဘှံးသး, တၢ်ဘှံးသးလံ, တၢ်ဘှံးသးဆါ, ဟီၣ်လံ, တၢ်ဟီၣ်လံ, ဟီၣ်လံ, တၢ်ကိၢ်တိၢ်, တၢ်ဘှံးက့ၤလဲၤဆှၢအမူ, မၤလၢလဲၤကပီၤ, တၢ်ဝဲက့ၤမံလၢန့ၣ်, အကၠီထူဧါ, ဘၣ်လဲၣ်, အဝံၣ်ဘၣ်ထီၣ်ရၢ, နအၢနကပူၤဝဲညါအီၣ်ဝံၣ်ဧါ, ယမၤတအီၣ်နလိၤ, ကဲ အဲၣ်ဒိးမိၢ်ကၠံန့ၣ်, မိၢ်ကၠံ မိၢ်ကၠံ အဲၣ်ဒိးနၤထံ, မဲာ်ခီၣ်ညါသး, ခီၣ်ညါသးန့ၣ် မဲာ်ထံကလၤအီၤ, မဲာ်ထံကလၤဝဲလီၤ, ပှၤတမၤဝဲဘၣ်, တမၤဘၣ် ပှၤမၤသီဘျီလီၤ, နမူဝဲမိၢ်ကၠံန့ၣ်, နမူဘူၣ်, နမူမိၢ်ကၠံဒ်, ဖးဒိၣ်ဖးဒိၣ်, နဟးနမူဟးနမူဒၣ်နမဲာ်တစးယၤ, နမူသၢထံၣ် ဟဲယၤ, နကူထီၣ်နဖျီၣ်ခံတဘ့ၣ်, ထံၣ်န့ၣ် ပကွၢ်ဒူၣ်ဘၣ်, တၢ်ဘျဲၣ်ထီၣ်ယၤလံ, ကွၢ်ကွၢ်ကွၢ်, လၢလၢလၢ, မ့ၢ်ကကလဲၣ်နၤတဂၤအံၤ, အိၣ်ဒီး, အစ့ထီၣ်, အစ့တထီၣ်ဘၣ်, နကဝဲဒၣ်မၤသၢမၤကူးမး, မၤသၢမၤကူးယၤကူးယၤကၤ, ဘၣ်ဘၣ်နၤ မ့ၢ်ရူၤကြီယၤန့ၣ်, မၤဘၣ်ဒီးဘၣ်ဒံးဘၣ်, မ့ၢ်ဘၣ်မၤအဲၣ်ဒိးမိၢ်ကၠံဒ်ဒီး, ပာ်မတၤန့ၣ် တၢ်ခိၣ်ထံ, တဘှဲပၢၢ်, မကၢ်ကံမၤမတၤသံဒံးအီၤ, တသံလၢၤဘၣ်, အိၣ်လၢဟံၣ်လီၤ, အလဲၤကးဆဲးကဲ, အလဲၤနီၢ်ဆဲးကဲ, သ့ၣ်နီၣ်မကၢ်ကံဧါ, သ့ၣ်နီၣ်က့ၤ သ့ၣ်နီၣ်က့ၤ ဝဲတဂၤအံၤလီၤမၢ်ပ့ၤဒီး, အဝဲသ့ၣ်သံထီဒ့အိၣ်န့ၣ်ဖျါ, ဆၢတိၢ်ယၤတဂ့ၤနၤ, ဒီးဖဲနမိၢ်တဲဒီးနတဲဒီး, တၢ်ဘျုးလီၤ ယွၤဆိၣ်ဂ့ၤထီဘိ, နဖိလီၤ, ဝဲဒၣ်, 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 အီၣ်မ့ၤခါန့ၣ်မးဒ်, အီၣ်မ့ၤ, အီၣ်မ့ၤဒီး နဖိတဒါမၤလိနၤယၤ, အီၣ်ဘျုးနဖိလီၤ တၢ်ဘျုး, နဆိၣ်ဂ့ၤဘၣ်မိၢ်ကၠံဒ်, ယွၤဆိၣ်ဂ့ၤနၤထီဘိနီၤ မုၢ်ဂၤနီၤ, မ့ၢ်တၢ်လီၤခါလဲၣ်, ပမၤတံၢ်ဧါနတၢ်အံၤ တၢ်ဘျုးလီၤမိၢ်ကၠံ, မိၢ်ကၠံနီၤ ယွၤကဆိၣ်ဂ့ၤနၤထီဘိနီၤ, တၢ်ဘျုးလီၤ တၢ်ဘျုးလီၤ ယွၤဆိၣ်ဂ့ၤနၤ, ထီဘိတက့ၢ် ယွၤဆိၣ်ဂ့ၤနၤ, တၢ်နၤဂဲၤတဂ့ၤလီၤ နဝဲတၢ်ဘှံးသးထီ, တၢ်ဘှံးသးလံ တၢ်ဘှံးသးလံ, ပှဲၤလီၤ, ပှၤကံတၢ်ဘှံးသးလံ, တၢ်ဘျုး, တၢ်ဘျုး, ပဝဲမုၣ်ကီၢ်ဒဲး တၢ်ဘျုးဖးဒိၣ်, တၢ်ဘျုးဖးဒိၣ်, OK, ဝဲတဲနၤ, သရၣ်လူၢ်ဂ့ၤအိၣ်လၢဒဲးဝဲန့ၣ် ဘၣ်သီဒၣ်, ဖိလ့ၣ်ဂၤ ပကၠိအ့ၣ်ယၤတဘ့ၣ်ဒဲးမးကျိၤ, လၢန့ၣ်တဘ့ၣ်, လၢတဘ့ၣ်အ့ၣ်ဝဲလံအံၤ, ဒီးယူၤဖဲန့ၣ်မုၢ်ကီး, သုကွၢ်ယၤမုာ်ယဲဧါ, သုကွၢ်ယၤမုာ်ယဲ, သုကွၢ်နုၢ်ဒူသံဝံၤယၤအံၤ မ့ၢ်သံဒီးဂ့ၤကတၢၢ်လီၤဝဲန့ၣ် အန့ၣ်မးအီၣ်ဘူၣ်, သံတဂ့ၤ, အိၣ်မူဒံးတစိၤတလီၢ်, တတဲဒၣ်ဘၣ်ထီၣ်ဘၣ် တဲလီၤကလီၤဝါကျိာ်လံ, ကလီၤဝါတဲယၤလဲၣ်, ဟးရံၣ် အဘရၣ်နဘရိ, တရိး တရိး, အဆံဆူမနၤ, ပယီၤကျိာ်, ပရကတနၤ ပရကထူ, အဝဲကလါသူကျိာ်ဝဲဒၣ်ကဲ ထီၣ်အကျိာ်ဘျဲၣ်မ့ၢ် တပၢ်ကျိာ်န့ၣ်, အဆံဆါ ဆဲန့ၣ်ဆီဆူ, ကဲတရူးကျိာ်မတၤကျိာ်တဲဘၣ်လီၤ, နတဲမုၢ်ကီၢ်န့ၣ်ဒီး, ကီးလီၤသူတဲယၤလၢ အဆံဆံ ဆှီဆှီ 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 တရူးကျိာ်လီၤတၢ်န့ၣ် ကီးလီၤဝါန့ၣ် မၤတဘၣ်ယဘၣ် ကီးလီၤဝါန့ၣ် မၤတဘၣ်ဘၣ် F no အဲ နသုတၢ် တဘၣ်ဘၣ် ကမၤတဘၣ်ဘၣ် Good morning. Good morning, teacher. Yes, buddy, arise. တရူးကျိာ်န့ၣ် ဆှီဆှီ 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 ဆှီနမၤ သံဒံးဝဲလဲၣ်နၤ သံဒီးယီၢ်တသ့ဘၣ် ဒီးယီၢ်န့ၣ် ပှၤဒုးဘ့လီၤ အဖျါ ဟဲထီၣ်ဆးကၤဒၤအံၤဒီးမၤတဂ့ၤနၤ ပှၤသူၣ်ဖှံသးဖှံဒီး ပှၤမၤဖှံလၢၤ ပှၤတဲနၤ ပှၤမ့ၢ်ထံၣ်ဘၣ်နၤန့ၣ်န့ၣ် နကွၢ်လၢမိၢ်ဃဲန့ၣ် မဟါမိၢ်ဃဲဟ့ၣ်ယၤစ့ 20 န့ၣ်ညါ တၢ်ဘျုးလီၤ မိၢ်ဃဲဧၢ တၢ်ထူနမဲာ်လီၤ တၢ်န့ၣ် ဖျါလံ ဖျါတကဲလၢ် အဖျါတကဲလၢ် မၤအါကဲ မၤအါကဲဒီး တၢ်သရၣ်ဖိနါကိးကျဲလၢၤ ဝဲ အါ สวัสดีครับ สวัสดีครับ กลับมาแล้ว နမဲာ်ဝဲဘ့ၣ်လဲၣ် မဲာ်ဆၢဝံၤတစိၤ Hello. Hello. လၢမဲာ်ခွဲးလၢဖျၢၣ်န့ၣ် Hello. Hello. နမ့ၢ်သ့ၣ်ညါယွၤမ့ၢ် ကနၤလီၤမသးဝဲဒၣ် နမ့ၢ် နမ့ၢ်အိၣ်ပှဲၤဘ့ၣ်လဲၣ် ပှၤကနံၤညါတမၤမနုၤလဲၣ်နီၤ သးဝံၣ်ဒၣ်ယုၢ် ဟဲလၢပာ်ယွၤကဒိးန့ၢ်ဘၣ် ပှၤထံၣ်ယၤဒီးသးခု, ပကွၢ်ဒီး မုာ်, မုာ်, တမုာ်က့, မ့မ့ၢ်န့ၣ်ဒၣ်, န့ၣ်လၢထဲတၢ်ဖျၢၣ်လၢန့ၣ်, ပာ်ကွဲးဖျိး, နလၢဂဲၤဆလၢမုၢ်, နကဲမၤနၢ်လဲၣ်, ဟိလ့လ့, မဲာ်ဆၢကျါ, အဲ ဘၣ်အၢလဲၣ်လံ နကွၢ်ဝဲဘျၢၣ်ပသ့, နကွၢ်ဝဲဘျၢၣ်ပသ့ လူၢ်ပသ့ အဲ, အဖိခွါမၤဖုး, ဖိဒၣ်ဝဲယၤ တသးမူ, ဝံၤလံ, သံက့ၤသု, သရၣ် ဝဲလၢက့ၤလီၤ, နဘ့ၣ်လီၤ, တဲကလဲၤ တဲကလဲၤအံၤ, အဝဲတၢၢ်လီၤခွဲးနီၤ, လၢညါဝဲတဲဝဲနၢ်ဟူယၤ, လဲၤပာ်ဖိလၢဝ့ၢ်ပူၤဒီး လၢကီၢ်ပယီၤဒီး သၢနံၣ်ယဲနၤဝဲ, သၢနံၣ်ဘျီဟဲက့ၤ, ဟဲက့ၤဒီး ဘၣ်လၢတၢ်စူၤခါဒီး လၢတခွဲညါ, အပၢ်စံးအီၤ, ဖိမုၣ်ဖိမုၣ်ဧၢ, တၢ်လၢထီၣ်ကျဲန့ၣ် ပယီၤကိးယၤလဲၣ်, တဲကလဲၤတဲဝဲဒၣ်, တဲကလဲၤ, အဃိန့ၣ် တၢ်ဘၣ်ကိးလၢတဲကလဲၤလီၤ, ကိးထီၣ်ကျဲ, တဲကလဲၤ, ညါဒ့ၣ်ထူလၢၤဘၣ်, မၤညါစံၣ်ခးဒိၣ်တဘိ, တခွဲခံဘိလၢလိၤယၤ, ခံဘိလၢ, တဲကလဲၤ တဲကလဲၤလၢ ဝဲကျၢၤဝဲ, မတနုာ်ဃီ, မတဲန့ၣ် မတနုာ်, မတနုာ်, ပှၤတၢ်ကိၢ်တပှၢ်နၤ Hello, ဟ့, ယွၤတခွဲ, ဘၣ်ပာ်, ဆိကမိၣ်သးလၢညါဖးဒိၣ်အ့ၣ်တခွဲဒီး, ဘၣ်တပူၤဒီးဘၣ်ပူၤလီၤ. အထုးန့ၢ်ဖုယီၢ်တခွဲနၤ, ကဘၣ်နၤနီၤခွါဒိၣ်, ဒီးပတမၢတခွဲတလီၤ, တၢ်ညါအ့ၣ်ချုးဘၣ် မၤကြၢးလၢ်ဒၣ်ဖိဒီး, တၢ်ဘၣ်စံၣ်နီၤတခွဲပနံၤလၢနၤလၢလဲဝံၤန့ၣ်, တခွဲ, ညါယၤလီၤ, နကထိညါယၤလီၤ, နကွၢ်ပျံၤဘံဘူဝဲန့ၣ်, အဝဲတခွဲပှၤကညီနီၤ, မ့ၢ်ခွဲကီၤလၤဝါဘၣ်, ဟဲတခွဲလၢစုအံၤတခွဲ မ့ၢ်ကညါအ့ၣ်တဘ့ၣ်ဖးဒိၣ်ဘ့ၣ်န့ၣ်ဒီး ယူၤလီၤတခွဲပျိပျိပျိဒီး, လၢနၤလီၤ, ခွဲဃၢၤတကျီၤ, မ့ၢ်ပအိၣ် ညၣ်အ့ၣ် ညၣ်အ့ၣ်မနုၤလဲၣ်, ညၣ်ကြီ, ညၣ်ကြီအ့ၣ်, ပှၤကလါမၤအ့ၣ်, ကလါမၤအ့ၣ်, ကိးဝဲပှၤတဖျဲးဒဲး ပှၤတဖျဲးဒဲးအ့ၣ်, ညၣ်ဆံၣ်ဂီၤအ့ၣ်, ညၣ်အိၣ်ဂီၤအ့ၣ်, တၢ်လၢဂ့ၤမၤဟဲက့ၤ, ဟဲက့ၤ, တၢ်ကၢၣ်တဟဲလီၤဘၣ်, န့ၣ်ညၣ်ဝံၤဘ့ၣ်လီၤ အဟးထိၣ်ဝံၤဘ့ၣ်လီၤ, န့ၣ်ထိၣ်သဲးဘ့ၣ်, လဲၤခးဝဲလီၤလၢထံတဘှဲန့ၣ်, ထံဆူဝဲ, ထံဆူဝဲ, ယၤတဘၣ်လဲၣ်, နကွၢ်အိၣ်ခိးတခွဲ, ဝဲမၤညၣ်ဖးဒိၣ်, ဖးဒိၣ်, ဝဲတခွဲကိးသၣ်ဂ့ၢ်ခိၣ် ယကစၢ်ခီ, ညၣ်ကြၢးသူတဘ့ၣ်အိၣ်ဒီးဒ်န့ၣ်လၢတၢ်ဝဲန့ၣ်န့ၣ်, ပူၤတက့ၢ်န့ၣ် အတၢ်အီၣ်တက့ၢ်န့ၣ်န့ၣ် ဒ်န့ၣ် ဘၣ်ယၤညၣ်ကြၢးသူဝဲန့ၣ်, ကွၢ်မး, တဲနၤဖိလီၤညၣ်အ့ၣ်ထုး, တနာ်ယၤဘၣ် မၤကူၣ်, နညါဟဲအိၣ်ကိးဖုယီၢ်လံ, သ့ၣ်နီၣ်ဖုယီၢ်, သ့ၣ်နီၣ်ဖုယီၢ်အါမး, ဖုယီၢ်တနီၤဒီးဝဲနဘိဒီး, ဝံၤတၢ် ဝံၤတၢ်, နကွၢ်, နကွၢ်ကိၣ် ဝဲ, နကွၢ်ဝဲကၠီဒီးကိၣ်, အဖိခွါမၤယီၢ်, ဖုယီၢ်အသးယံာ်မး ဃ့အီၣ်တဘိလီၤ နကွၢ်ဒီးအီၣ်ဝဲဒ်တကၢ်လၢအံၤ, အီၣ်ဃီ, န့ၣ်, မၤတၢ်ဒၢလၢသးဘျၢ, ဖဲနုာ်တဘျီတလိၣ်, တဘျီတလိၣ်, မၤကယီကယီဖျိးတဘျုးလိၣ်လံလဲၣ်န့ၣ်, တၢ်ဘျုးဖးဒိၣ်လီၤ, တၢ်ဘျုးဖးဒိၣ်လီၤ, တအီၣ်အကိၣ်လံ ယဲတၢ်ခုယၤဧၢ, နလၢဖးဒိၣ်, တၢ်ဘျုးဖးဒိၣ်လီၤ, တၢ်ဘျုးဖးဒိၣ်လီၤ, တအီၣ်အကိၣ်လံ, ယဆိၣ်ဂ့ၤနၤ, ထီဘိတက့ၢ်, တအီၣ်ကိၣ်လီၤ, ဝဲအါ ဖဲနုာ်လီၤကိာ်ပူၤန့ၣ်, နတသ့ၣ်နီၣ်ဘၣ်လီၤ, တသ့ၣ်နီၣ်နၤ တသ့ၣ်နီၣ်ဘၣ်, သ့ၣ်နီၣ်န့ၣ်ဂီၤလၢဂ့ၤ, ယွၤဆိၣ်ဂ့ၤနၤ, နတဆိၣ်ဂ့ၤတၢ်အီၣ်ဒံးဒီး, OK, OK လီၤဒီး, သရၣ်ဟဲတပှဲၤ, နအိၣ်, တၢ်လိၣ်မနုၤ, ဟါ, ပဆိကမိၣ် မ့မ့ၢ်တၢ်န့ၣ် တၢ်ဂ့ၤတၢ်ဝါန့ၣ်ယၤ, ဝဲဘၣ်က့, ဝဲကၠိဖဲလီၤ, တၢ်မ့ၢ်လၢမနုၤလဲၣ်, မ့ၢ်ဆီညၣ်, မ့ၢ်ဧါ, အမ့ၢ်လၢဆီညၣ်ဧါ, မ့ၢ်ဧါ, အဆိကမိၣ်တၢ်မ့ၢ်လၢဆီညၣ်ပှၢ်တဲလၢ, မ့ၢ်ညၣ်, မ့ၢ်ညၣ်လၢဒဲး, တအိၣ်ဘၣ်, လဲၤဒီးညၣ်ဒံးအဘျီညါ, ဒီးမး, တဘၣ်တဃိမး ဘၣ်မၤကလဲၤဆါဝံၤနံၣ် 50, ဟ့ၣ်ညၣ်ကးဒဲးဧါ, ကးပြး, အဝဲညၣ်တခါန့ၣ်, ညၣ်ဆူၣ်, ဘၣ်လီၤလံ, ဘၣ်လီၤ, အဆူၣ်ဒီးခဲလၢာ်လီၤန့ၣ်, တၢ်အံၤအီၣ်ကိၣ်ကိၣ်, အီၣ်တၢ်တမီၤလီၤ, အါတကိး, အါတကိး, ယူၤအ့ၣ်ဖဲလဲၣ် ပဘိးဖီလီၤမုၢ်ကလၢာ်ဒီး ဝဲ, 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 လၢမဟါကတအိၣ်ဒီးသရၣ်, ခဲဒီးပှၤဘါထုကဖၣ်ဒီး, အဝဲလီၤပာ်သးဘျီလီၤတဲာ်တီ, ပှၤနံၤဒီး, ခရံာ်ကစၢ်တၢ်ဟဲလီၤအိၣ်လၢယပူၤ, ယကဂဲၤကလံၤ, ယကဂဲၤကလံၤဒ်စီၤဒၤဝံး, ယကဒ့တနၤ, ယကဒ့တနၤ, ပှၤဖိဘၣ်ဝဲနၤတၢ်စူၤ, ဝဲမၤယါနကဲတံၤအိၣ်လၢအစူၤလီၤ. ယကဂဲၤကလံၤဒ်စီၤဒၤဝံး, ယကဒ့တနၤ, ယကဒ့ တနၤ, ပှၤတဲမ့ၢ်က့ၤလၢဘီကိးဝ့ၢ်ညါမး, ပှၤတဲပှၤလဲၤတၢ်ခါန့ၣ်လၢလဲၤကလံၤစီၤဒၤဝံးန့ၣ် တုၤလၢကီၢ်ပယီၤလံမး, တုၤတလံလီၤ, အမတၤလဲၣ်, လဲၤဝဲတလံန့ၣ်, ထံနုာ်လီၤမး, ထံနုာ်န့ၣ်တဲတဂ့ၤလၢပှၤကထူၣ်တံၢ်မဲာ်ဒံး, ထံနုာ်န့ၣ်ကါ, ဘၣ်ဆဲးဝဲ, ပတရၢန့ၣ်, ပှၤမ့ၢ်ထူတံၢ်ဒီး ထူတံၢ်ဝဲန့ၣ်, ထူတံၢ်ဝဲန့ၣ်, မဲာ်ဘျီၣ်ဝဲလီၤကၠီ ထူတံၢ်န့ၣ် အဝဲအဲၣ်ဖးဒိၣ်, အဲၣ်ဖးဒိၣ်န့ၣ် သးနါကွၢ်လီၤ, လၢနမဲာ်သၢဘ့ၣ်န့ၣ်, ထူတံၢ်, ပမၢဒိမနုၤလဲၣ် ကဲနၤ လၢနမဲာ်သၢဘ့ၣ်န့ၣ်, ထူတံၢ်မဲာ်သၢဘ့ၣ်န့ၣ်လီၤ, ပှၤကထီထီၣ်န့ၢ်နၤ, လဲၤလၢဘီကိးလီၤ, ကလဲၤဆးတခွဲ, ကလဲၤပာ်လီၤတခွဲ, နကလဲၤတဒါမီကံလီၤ, လၢဘီကိး, လၢဘီကိးန့ၣ်, ဘီကိးဝံၤန့ၣ်ကဲလီၤ, ဘီကိးဒ်လဲၤဘူၣ်ဘၣ်ထံလီၤဘၢမူခိၣ်တုၤဒၣ်, ကလီၤဝါကျိာ်ဒံး, တရိကျိာ်, ဝဲန့ၣ်ကနၤ, အိၣ်ဒံးကပၢ်ဒံးဒီး, တၢ်ဂုာ်သးကိးယၤ, မၤလၢခံကိးဒီးလံ တၢ်ဂုာ်သးကိးဒီး နၢ်ဟူနီတဘျီဘၣ်ယၤ, နတဲကၠီလီၤကိးအိၣ်တနၤန့ၣ်မး, ကၠီလီၤကိးယၤလဲၣ်, ဟဲထိဒီးနၤယၤလဲၣ်, ကၠီလီၤကိးယၤလဲၣ်, ကၠီလီၤမ့ၢ်ဟဲယူၤဝဲဒၣ်ဖုးဆၢဖုးဒီး, မ့ၢ်အဝဲထိဘၣ်ဒီး ကၠီလီၤထိယၤဒီးဝဲထိ, ဒၣ်ဘီကိးယၤလီၤ, ဒၣ်ဘီကိးအ့ၣ်လၢကနၤ, ဒီးဘီကိးယၤန့ၣ် တမ့ၢ်ဘၣ် တထံၣ်က ဖးထွဲ, တနၢ်ဟူနီတဘျီဘၣ်, တဲမၤဘၣ်လီၤန့ၣ် ကပာ်ဒံးထး ထးဆွံ, ထးဆွံ ဒီးအဘီအံၤအတဆါ, တဆါနၤန့ၣ် ပၢ်ဘီလီၤလၢသွံၣ်ယၢအ, အတၢ်န့ၣ်အ့ၣ်အီၤဝံၤန့ၣ် အဝဲ ထီၣ်ဘၣ်, အဝဲတဲတၢ်မ့ၢ်တၢ်တီလီၤမး တဲဝဲလၢကစၢ်ယ့ၣ်ၡူးခရံာ် မံၤန့ၣ်န့ၣ် နကဘၣ်ဟးထီၣ်ခဲလၢာ်လီၤ အဝဲဖိးလီၤယဲဘျီ အတၢ်အိၣ်တီၢ်ဝဲဖဲန့ၣ်, အတၢ်တဖျိးထီၣ်မး အဝဲတဲဝဲချုးယါန့ၣ်ဘျီ အတၢ်ခါဃၢၤဒုတလဲၤဘၣ်မး, တၢ်တဘျီန့ၣ်ဒုးပၢ်ဘီအဲၣ်နၤ, ဘီအဲၣ်နၤ တသ့ၣ်ညါလၢထီၣ်, တထီၣ်ဘၣ်အတၢ်ညီ အတၢ်ဘီအဲၣ်တဂၤန့ၣ်, တဘျုးတၢ်တမီ, တၢ်ဘျုးတခွဲ, လဲၤဝဲသိး, ဘၣ်အ့ၣ်ဒံးဧါ, လဲၤတခွဲ လဲၤတခွဲနီၤ လဲၤတခွဲဒီး ညၣ်ယူဒီးနယူ, ဝဲ, ပှၤပၢ်ဒဲး ကၠီဘံၣ်ကၠီဘီ, ကၠီဘံၣ်ပတၢ်ဟဲလံဘၣ်လံ, ဝဲဘၣ်, ရၣ်ဖုအလိလံ, လိထံနၤ, ဒီးဖိသၣ်ခွါလံမးဒဲး အီၣ်စဲးတၢ်တဘၣ်တိၢ်လၢၤမး, ဘၣ်တိၢ်လၢၤဘၣ် ထံညါမ့ၢ်ထီၣ်ပူၤဝဲ, အိၣ်ပှဲၤဘ့ၣ်လဲၣ်, မ့ၢ်ပှၤသ့ၣ်နီၣ်နၤညါတဲနၤ, ပှၤတဲ, ဖုယီၢ်တဂၤအံၤမ့ၢ်, ဖုယီၢ်တဂၤမ့ၢ်ဖျါန့ၣ် ယကွၢ်ယပှ့ၤကတဲလီၤ ပှၤတဲ, ပှၤနံၤဝဲကသံၣ် ပျးနဝံၤဒဲး, ပျးနဝံၤဒဲး, အဝဲ, မ့ၢ်ကၢ်မးန့ၣ် မ့ၢ်နၢ်ခါလံ, ဒုးစလံမး, ဒုးစလံမး, ယကစၢ်, ယကစၢ်ကွဲး, အဝဲ, နခါ